ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် ဖဲမဟါ အမံၤအသၣ်န့ၣ်လီၤ. ပှၤတိခိၣ်တဂၤန့ၣ် တၢ်တဂၤအံၤပကိးအမံၤလၢသရၣ်အဲၣ်ဝါနီၤ, အဝဲအိၣ်လၢ Utica, New York ကီၢ်အမဲရကၤ, ဆှၢဃီၤဝဲဒၣ်စ့ 58,000 ပီနီၤ လၢယ bank account ပူၤ ဒီးစ့သ့ၣ်တဖၣ်န့ၣ် ဟဲဝဲနုာ်ဝဲဒၣ်ဂ့ၤဂ့ၤဘၣ်ဘၣ်လီၤ. နီၢ်ကီၢ်န့ၣ် ဆှၢဃီၤဝဲဒၣ်လၢလါထီၣ် 5 သီလံနီၤ, ယဟဲပာ်ဖျါထီၣ်န့ၢ်က့ၤအီၤလၢတၢ်တနံၤညါအံၤန့ၣ်လီၤ. အစ့ 58,000 ပီန့ၣ်နီၤ အဝဲတမ့ၢ်လၢဆှၢဃီၤတၢ်မၤစၢၤဘၣ်, အဝဲဒၣ်ဟ့ၣ်လီၤဝဲဒၣ်ယဖိခွါဒူဒူဆၢနီၤ အ birthday နီၤ လၢကတုၤဝဲဒၣ်အတၢ်တလါညါအံၤ အသီ 30 နီၤ အဝဲဒၣ်ဆှၢဆူပာ်စၢၤန့ၢ်ဝဲဒၣ်နီၤ, အဃိသတးဒီးန့ၣ်ဒီးစ့တခါအံၤနီၤ ကဲဝဲဒၣ် ယဖိခွါ birthday နီၤ အတၢ်ဟ့ၣ်လၢသရၣ်အဲၣ်ဝါနီၤ Utica, New York ကီၢ်အမဲရကၤန့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တံၤသကိးသရၣ်တဂၤနီၤ လၢဆှၢဃီၤတၢ်မၤစၢၤန့ၣ် လၢယဒူၣ်ဖိထၢဖိဂီၢ် လၢယကစၢ်ဂီၢ်နီၤ ဆှၢဃီၤဝဲဒၣ်မးမးန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး ဆူမဲာ်ညါတဂၤန့ၣ် အဝဲအအံၤတဂၤအံၤန့ၣ်ဒီး အဝဲ contact ယၤလၢယ page နီၤ လၢ I am Don Daniel ဆှၢဃီၤဝဲဒၣ်တၢ်မၤစၢၤ စ့န့ၣ် 25,000 ပီ 13 ဘး ဒီး 12 စတၢ်, 12 စတၢ်ခါန့ၣ် လဲၤထုးထီၣ်တန့ၢ်ဘၣ် န့ၢ်ဝဲဒၣ် 25,000 ပီ 13 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢ KDO ကညီတၢ်မၤလဲၤထီၣ်လဲၤထီကရၢ နီၤ အိၣ်ဝဲဒၣ်လၢဝ့ၢ် Lincoln, Nebraska ကီၢ်အမဲရကၤ, ဒီးပှၤတီခိၣ်ရိၣ်မဲလၢတၢ်ဆှၢစ့တဘျီညါအံၤ ကိးဝဲအမံၤလၢတံလါပှဲၤနီၤ, တံလါပှဲၤ အဝဲစ့သ့ၣ်တဖၣ်အံၤန့ၣ် ယလဲၤထုးထီၣ်ဝံၤလံ ဒီးအဝဲမၢလီၤဃာ်ယၤဒ်အံၤ, မၢမၤစၢၤသုးက့တၢသုးဖိတၢ်အီၣ်ပှ့ၤန့ၣ် 50,000, မၤစၢၤသုးက့ခံသုးဖိတၢ်အီၣ်ပှ့ၤန့ၣ် 50,000, မၤစၢၤသုးက့သၢသုးဖိတၢ်အီၣ်ပှ့ၤန့ၣ် 50,000, မၤစၢၤသုးက့ယဲၢ်သုးဖိတၢ်အီၣ်ပှ့ၤန့ၣ် 50,000 နီၤ. အဝဲအံၤန့ၣ် ကဲဝဲဒၣ်သုးက့တၢ ခံ သၢ ယဲၢ် တခါန့ၣ် 50,000 ခဲလၢာ်န့ၣ် စ့န့ၣ်ထီၣ်ဘးဝဲ 200,000, ဝံၤဘျီအစ့အိၣ်တ့ၢ်က့ၤ 53,000 ပီ 13 ဘးန့ၣ် အဝဲဟ့ၣ်လီၤယၤနီၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. စ့နီၣ်ဂံၢ်ဖးအဖိညါ နီၤ လၢအဝဲဒၣ်ယဂီၢ်အဃိသတးဒီးန့ၣ်ဒီး မ့ၢ်တၢ်သးခုဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ် KDO ကညီတၢ်မၤလဲၤထီၣ်လဲၤထီကရၢ နီၤ ပှၤတီခိၣ်ရိၣ်မဲ တံလါပှဲၤ အတၢ်မၤစၢၤသ့ၣ်တဖၣ်လၢဆှၢဃီၤဝဲဒၣ်န့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီး အအံၤတဂၤအံၤန့ၣ်ဒီး အဝဲပှၤတီခိၣ်ရိၣ်မဲဒီး ယဆိကမိၣ်သးကမ့ၢ်ဝဲဒၣ်လၢ Hooper လီၤနီၤ. ဆှၢဃီၤဝဲဒၣ်စ့ 31,004 ပီ 67 ဘး ဒီးအစတၢ် 20, အစတၢ် 20 န့ၣ် လဲၤထုးထီၣ်တန့ၢ်ဘၣ် န့ၢ်ဘၣ်ဝဲဒၣ် 31,004 ပီ 67 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ် ပှၤမၤစၢၤတၢ်န့ၣ် Walter တပီၢ် 50 နီၤ လၢအမဲရကၤစ့, ခံဂၤတဂၤန့ၣ် နီၢ်ပဝၢ်မၤစၢၤဝဲဒၣ်တပီၢ်, သၢဂၤတဂၤန့ၣ် နီၢ်မူ ပကိးဝဲဒၣ်လၢနီၢ်ကပြုၢ်မူ မၤစၢၤဝဲဒၣ်တပီၢ်, လွံၢ်ဂၤတဂၤန့ၣ် Hooper မၤစၢၤဝဲတပီၢ် 50, ယဲၢ်ဂၤတဂၤန့ၣ် အဲၣ်လၢ KT မၤစၢၤဝဲဒၣ် 50, ဒီးစ့လၢအဆှၢဃီၤဝဲဒၣ်တဘျီညါအံၤန့ၣ်ဒီး ပၣ်ဃုာ်စ့ၢ်ကီးဒီးစ့မၤစၢၤလၢပှၤလဲၤဟ့ၣ်လီၤတ့ၢ်လံဝဲဒၣ်သ့ၣ်တဖၣ် အဝဲဆှၢလိာ်ဝဲဒၣ်တဘျီဃီဒီးတၢ်တဝီညါအံၤ, ပှၤမၤစၢၤတၢ်သ့ၣ်တဖၣ်အိၣ်ဝဲဒၣ်လၢ Fort Wayne, Indiana ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး အဝဲ Hooper နီၤ ပှၤလၢအဆဲးကျိးဒီးယၤမၢလီၤဃာ်ယၤဒ်အံၤ, မၢဟ့ၣ်လီၤဝဲဒၣ် တၢ်ဒီဖံဖုခံဂၤနီၤ လၢဘၣ်ကွၢ်ဖိၣ်ဃဲက့ၤအလံၤဖိၣ်ဃဲနီၤ ခီဖျိလၢဖိသၣ်န့ၣ် အမိၢ်အပၢ်ပယီၤခးသံဝဲဒၣ်နီၤ ဖဲလဲၤဃုအီၣ်ဃးအီၣ်တၢ်အဆၢကတီၢ်ခါတဲဝဲနီၤ မၢဟ့ၣ်လီၤဝဲဒၣ် တၢ်ဖုတၢ်ဖံခံဂၤန့ၣ် 30,000 တပီၢ်နီၤ လၢသုးက့တၢအဟီၣ်ကဝီၤ, ဒီးဆူမဲာ်ညါတခါန့ၣ် မၤစၢၤသုးက့တၢသုးဖိသ့ၣ်တဖၣ် အတၢ်အီၣ်ပှ့ၤန့ၣ် 269,000 ပီနီၤ ဝံၤဘျီန့ၣ်ဒီး အဝဲအိၣ်တ့ၢ်က့ၤ 10,004 ပီ 67 ဘးန့ၣ် အဝဲဟ့ၣ်လီၤယၤနီၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် Hooper ဒီးအတမူတကိးသ့ၣ်တဖၣ်အိၣ်ဝဲဒၣ်လၢ Fort Wayne, Indiana ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီးနီၤ ဆူမဲာ်ညါတဂၤတၢ်တခါအံၤန့ၣ် အဝဲကဲဝဲဒၣ်ယသကိးလၢ Facebook တဂၤ အမံၤလၢ Karen So အ project နီၤ တဘၣ်ဃးဒီးယၤဘၣ်တၢ်တခါအံၤ, အဝဲဆှၢဃီၤဝဲစ့လၢယ bank account ပူၤမဟါန့ၣ် 270,002 ပီ 40 နီၤ စ့သ့ၣ်တဖၣ်အံၤန့ၣ် ပှၤမၤစၢၤတၢ်န့ၣ် အိၣ်ဝဲဒၣ်ဒ်အံၤနီၤ, စ့တခါန့ၣ်ဟဲလၢ Australia နီၤ ပှၤမၤစၢၤတၢ်န့ၣ် ဖးမိၢ်ကျိန့ၣ် 35 ဘး, ဝံၤဘျီန့ၣ် သရၣ်မုၣ်ဂ့ၤထူ မူဂ့ၤထူ သရၣ်မူဂ့ၤထူ မၤစၢၤဝဲဒၣ် 50, ညၣ်မၤရံ မၤစၢၤဝဲ 50, သရၣ်မုၣ်ဝါဖီ မၤစၢၤတပီၢ်, သရၣ်ဆၣ်ဘျဲၣ် မၤစၢၤ 50, သရၣ်စ့တယၢၤ မၤစၢၤတပီၢ်, ယဖးပှၤမံၤမ့ၢ်ကမၣ်ဝံသးစူၤနီၤ, ဝံၤဘျီန့ၣ် ကပြုၢ်ဝါ မၤစၢၤဝဲတပီၢ် 50, မ့အ့ မၤစၢၤဝဲဒၣ်တပီၢ်, ဘီၣ်ညိၣ်ဖံ မၤစၢၤဝဲဒၣ် 50, ဝံၤဘျီန့ၣ်ဒီး ကွဲးလီၤဝဲဒၣ်ဖိဒိၣ်မုၣ်ခွ့လၢ် မၤစၢၤဝဲဒၣ်တပီၢ်, ဝံၤဘျီန့ၣ်ဒီး နီၢ်ဃ့ဃ့ဖံ မၤစၢၤတပီၢ်, ဝံၤဘျီန့ၣ် Elizabeth မိၢ် မၤစၢၤ 20, အကတၢၢ်တဂၤန့ၣ် လါလးမိၢ် မၤစၢၤဝဲဒၣ်တပီၢ်န့ၣ်လီၤ. က့သ့ၣ်တဖၣ်အံၤန့ၣ်ဒီး အဝဲဒၣ်ယဆွံနုာ်န့ၢ်အီၤလၢလံာ်ဒၢပူၤ လီၤလီၤဆီဆီ ဝံၤလံန့ၣ်လီၤ. ဒီးမ့မ့ၢ်လၢ အဝဲဒၣ် အဝဲအံၤမ့ၢ်ဝဲဒၣ်အကျိၣ်စ့ လၢပှၤဆှၢဃီၤဝဲဒၣ်ဖဲမဟါတနံၤန့ၣ်လီၤ. မ့မ့ၢ်လၢဘုဘ့ၣ်ဘုသးပှ့ၤဟီန့ၣ်ဒီး တနံၤညါအံၤ တဟဲဝဲနုာ်ဘၣ်အဃိသတးဒီးန့ၣ်ဒီး တၢ်ပာ်ဖျါတအိၣ်ဘၣ်, ဘၣ်ဆၣ်သနာ်က့ဒီးန့ၣ်ဒီး အိၣ်ခိးက့ၤစ့ အကတၢၢ်တခါလၢပှၤအၢၣ်လီၤယၤ လၢကဆှၢဃီၤဝဲဒၣ်တမၢ လၢအမဲရကၤစ့, စ့တခါန့ၣ် ဟဲမ့ၢ်တုၤဝံၤဘျီန့ၣ်ဒီး ကစးထီၣ်လဲၤပှ့ၤဘုဘ့ၣ်ဘုသး ကလဲၤဟ့ၣ်နီၤလီၤက့ၤ ပှၤလၢအလိၣ်တၢ်မၤစၢၤသ့ၣ်တဖၣ် ဒ်သိးဒီးယပာ်ဖျါထီၣ်တ့ၢ်ဖဲအပူၤကွံာ်အသိးန့ၣ်လီၤ. အိၣ်ခိးက့ၤတၢ်တခါန့ၣ်လီၤ. ခဲခါအံၤန့ၣ် မ့ၢ်ဝံၤဘျီန့ၣ် ကစးထီၣ်တၢ်လဲၤန့ၣ်လီၤ. အဝဲအံၤမ့ၢ်ဝဲဒၣ်ကျိၣ်စ့ အတၢ်ပာ်ဖျါလၢတနံၤညါအံၤန့ၣ်လီၤ. ပာ်ဖျါဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.